ဟါလၢအဂ့ၤ တမူတကိးကိးဒံးနီၢ်ဂၤဒဲး, တနံၤညါအံၤန့ၣ် ဖဲမဟါတနံၤ ပအိးထီၣ်တၢ်မၤစၢၤလၢ ပတဲလၢ အဝဲတၢ်မၤစၢၤအံတူၢ်ထၣ်အဆၢကတီၢ်ဘၣ်ကဒီးလံ လၢပကမၤစၢၤသကိးပဒီပုၢ်ဝဲၢ်လၢလီၤဘၣ်တၢ်ကီတၢ်ခဲ ဖဲတၢ်လီၢ်အဝဲန့ၣ်, ဒီးတနံၤညါအံၤန့ၣ်ဒီး ယဒိးန့ၢ်ဘၣ် စ့လၢပှၤဆှၢမၤစၢၤဝဲဒၣ်လၢအံတူၢ်ထၣ်န့ၣ်ခံဂၤ တိခိၣ်တဂၤန့ၣ် ဒိးန့ၢ်ဘၣ်စ့လၢစီၤသူ, စီၤသူန့ၣ် အဝဲဒၣ်လီၤဂာ်ဘၣ်ယၤမ့ၢ်ပှၤကညီလၢကီၢ်ပယီၤနီၤ ဟဲမၤတၢ်လၢယိၤကီၢ်လီၤ လီၤဂာ်ဘၣ်ယၤဒ်န့ၣ်, ဒီးအဝဲဒၣ်မၤစၢၤဝဲဒၣ်အဆိကတၢၢ်တဂၤ, ဘၣ်စံးဘျုးအီၤဖးဒိၣ်ညါ မၤစၢၤဝဲဒၣ်လီၤလၢစ့ယိၤန့ၣ် လွံၢ်ပီၢ် 400 ဘး, အဝဲသွီနုာ်ဝဲဒၣ်တိခိၣ်န့ၣ်လၢယ bank အပူၤ, မ့ၢ်ဘျီဒီးအဝဲတဲကျၢၤကယၤ ဒီးအဝဲဆှၢပျဲယၤ receipt လၢအဆှၢန့ၢ်ယၤန့ၣ် လၢအဆှၢဃီၤစ့န့ၣ် အ receipt န့ၣ်မ့ၢ်နီၤ ဝံၤဘျီဒီး ယဲဒၣ်န့ၣ် ယဟံးန့ၢ်စ့လွံၢ်ပီၢ်န့ၣ် ယဆှၢထးကဒါက့ၤလၢအဝဲ လၢ KTG အ bank account ပူၤဝံၤလံ, ဒီးယတဲကျၢၤဝံၤလံစ့ၢ်ကီး ဒီးယတဲကျၢၤစ့ၢ်ကီး KTG ဝံၤလံ, လၢစ့န့ၣ် ဝဲနုာ်ဖဲမုၢ်ဂီၤန့ၣ် လွံၢ်ပီၢ်လံ, ဒီးခံဂၤတဂၤန့ၣ် ပှၤမၤစၢၤတၢ်အမံၤလၢ ဖီဖီ, ဖီဖီခံဖျၢၣ်နီၤ, အဝဲဒၣ်အိၣ်ဝဲဒၣ်လၢ Saint Paul, Minnesota လၢကီၢ်အမဲရကၤ, မၤစၢၤဝဲဒၣ်လီၤလၢလၢစ့ယိၤန့ၣ် 6192 ဘး, အနီၢ်ကီၢ်န့ၣ်အိၣ်ဒံး 38 สตางค์ တခါဒံး, တၢ်လၢ สตางค์ န့ၣ် 38 สตางค์ န့ၣ် အခီပညီ ကအိၣ်ဒၣ်တၢ်တသံးလီၤနီၤ, တသံးဘျဲၣ်တစဲးဖိတတုၤတပၢၤတဝၢ်ဘၣ်. ဘၣ်ဆၣ်နာ်က့ဒီး ယလဲၤလၢ bank န့ၣ် bank ဟ့ၣ်လီၤယၤအပိၢ်တခါန့ၣ် တဟ့ၣ်ယၤဘၣ်နီၤ, ဟ့ၣ်ဒၣ်ယၤထဲ 6192 ဘးလီၤ. အဃိသတးဒီး စ့ 6192 ဘးန့ၣ် ခါခါအံၤ ယလဲၤထုးထီၣ်ဝံၤလံလၢ Western Union ဝံၤဘျီဒီး ယသွီနုာ်ဃီၤလၢ KTG အ bank account ပူၤဝံၤလံ. အဃိသတးဒီး တနံၤညါအံၤန့ၣ် ပဒိးန့ၢ်ဘၣ်စ့တၢ်မၤဘူၣ်လၢဒီပုၢ်ဒီဝဲၢ်ခံဂၤ မၤစၢၤပှၤန့ၣ် လီၤလၢဝဲဒၣ်စ့ 6592 ဘး, 6592 ဘး. အဃိသတးဒီးန့ၣ် စံးဘျုးစံးဖှိၣ်ဘၣ်ဒီပုၢ်ဝဲၢ်ခံဂၤဒိၣ်မး, ဒီးယနာ်လၢပှၤမၤစၢၤတၢ်န့ၣ် ကအိၣ်ဒံး ကအိၣ်ဒံးအဃိသတးဒီးန့ၣ်ဒီး ပကွဲမုာ်ဒံးနီၤ တၢ်ဆၢကတီၢ်အိၣ်ဖးဒံးညါ လၢမၤစၢၤသကိး ပဒီပုၢ်ဒီဝဲၢ်လၢအံတူၢ်ထၣ်သ့ၣ်တဖၣ် ပဒီပုၢ်ဝဲၢ်လၢအံတူၢ်ထၣ်သ့ၣ်တဖၣ်န့ၣ်ဒီး အိၣ်ခိးပှၤတၢ်မၤစၢၤ လိၣ်ဘၣ်တၢ်မၤစၢၤ, ဒီးမ့မ့ၢ်လၢတၢ်လီၢ် တနီၤနီၤဒီးအခီပညီနီၢ်ကီၢ်န့ၣ် ဒ်သိးဒီးတရီး ဒ်သိးဒီးတၢ်အိၣ်ဖှိၣ်သ့ၣ်တဖၣ်မ့ၢ်အဲၣ်ဒိးမၤစၢၤန့ၣ် အနီၢ်ကီၢ်န့ၣ် ယအဲၣ်ဒိးဟ့ၣ်ကူၣ်ဟ့ၣ်ဖးစ့ၢ်ကီးနီၤ လၢ အခီပညီလၢဂီၤတနံၤ Sunday နီၤ Sunday န့ၣ်ဒီး မ့ၢ်အဲၣ်ဒိးမၤစၢၤပှၤမ့ၢ်နီၤ ယအဲၣ်ဒိးဟ့ၣ်ကူၣ်ကယဲလၢ သုထၢတၢ်မၤဘူၣ်ဝံၤအလီၢ်ခံ အခီပညီ မ့မ့ၢ်လၢကီၢ်ချၢဒီး မ့ၢ်န့ၢ်အ dollar တပီၢ်ဧါ အ dollar ခံပီၢ်ဧါဒီး နထုးန့ၢ်ပှၤ နတၢ်ဆံဆဲၣ်ပူနီတပူဖဲန့ၣ်မ့ၢ်ကသ့ကဧါ ကန့ၣ်မ့ၢ်နီၤ အဝဲန့ၣ်မ့ၢ်တၢ်ဟ့ၣ်ကူၣ်ဟ့ၣ်ဖးလီၤနီၤ ကကဲဝဲဒၣ် တၢ်မၤစၢၤအကျိၤတခါကဒီး ဘၣ်မနုၤဃိသတးလဲၣ်ဒီး တနီၤနီၤဒီးကမၤစၢၤဝဲဒၣ်လၢအနီၢ်ကစၢ် တန့ၢ်တသ့စ့ၢ်ကီးဘၣ်. အဃိသတးဒီး အဝဲန့ၣ်မ့ၢ်တၢ်ဟ့ၣ်ကူၣ်သးလီၤနီၤ ခီပညီဒီး မ့ၢ်လိာ်ညါဒီး အဝဲမၤန့ၢ် မ့ၢ်တလိာ်ညါဘၣ်ဃီတဘၣ်နီတမံၤဘၣ်. ဒီးပ ဒ်သိးဒီးယတဲမုၢ်ကီၢ်န့ၣ်လီၤ ပအိးထီၣ်တၢ်မၤ ပတူၢ်လိာ်တၢ်မၤစၢၤဒံးနီၤ ပတူၢ်လိာ်တၢ်မၤစၢၤဒံးဖးအါညါ အဃိသတးဒီးန့ၣ်ဒီး ယနာ်သပှၢ်ပှၢ်မ့ၢ်နီၤ လၢဒီပုၢ်ဒီဝဲၢ်သ့ၣ်တဖၣ် ကမၤစၢၤသကိးသပှၢ်ကတၢၢ်န့ၣ်လီၤ. အဃိသတးဒီးတနံၤညါအံၤ မ့ၢ်ပှၤမံၤခံဂၤ မ့ၢ်ပှၤခံဂၤ လၢဆှၢဃီၤန့ၢ်အဝဲဆှၢဃီၤဆိတၢ်မၤစၢၤအဆိကတၢၢ် တၢတဂၤန့ၣ် စီၤသူ ခံဂၤတဂၤန့ၣ် ဖီဖီ အဃိသတးဒီး ဘၣ်စံးဘျုးစံးဖှိၣ်ဘၣ် ခံဂၤအံၤဒိၣ်မး ဒီးယနာ်သပှၢ်ပှၢ်လၢသုတၢ်မၤဘူၣ်မၤတီၢ်သ့ၣ်တဖၣ်အံၤဒီး သုကဒိးန့ၢ်ဘၣ်က့ၤဝဲဒၣ်တၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ် လၢအဒိၣ်အအါ အါန့ၢ်ဒံးသုတၢ်လၢာ်သ့ၣ်တဖၣ်အံၤန့ၣ်လီၤ. အဝဲအံၤန့ၣ် တနံၤညါအံၤဒီး ယကပာ်ဖျါထီၣ်ဆိပာ်စၢၤပှဲၤအံၤလီၤ. တၢ်အဝဲပှၤမၤစၢၤတၢ်ဟဲနုာ်ဃီၤခံဂၤဒ်လီၤ. အနီၢ်ကီၢ်န့ၣ်ဒီး အဲၣ်ဒိးဖးဖျါထီၣ်ပှၤမံၤဒီနၣ်ရံၣ် ပှၤမၤစၢၤတၢ်န့ၣ် နီတနၣ်ရံၣ်ဒ်ပဖးကန့ၢ်က့ၤဝဲအဂၤ 10 20 ယဲၢ်သုနီၤ. အဝဲန့ၣ် ပအိၣ်ခိးသုတၢ်မၤစၢၤဒံးနီၤ ပတူၢ်လိာ်ဒံးလီၤ. တနံၤညါအံၤဒီး ပာ်ဖျါထီၣ်ဆိပာ်စၢၤပှဲၤအံၤလီၤနီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ.